နၤလၢအဂ့ၤ, နၤလၢအဂ့ၤ တံၤသကိးဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနၤညါ ယအိၣ်ဒီးတၢ်ကစီၣ်ပိာ်ထွဲထီၣ်အခံတခါ, ယဆိကမိၣ်သးတမူတကိးလၢအကွၢ်ယတၢ်ကစီၣ်ထီဘိသ့ၣ်တဖၣ်န့ၣ် သုကသ့ၣ်နီၣ်ဘၣ်ဒံး, ဘၣ်ဃးဒီးပဖုအံၤသံးလါကိတဂၤ အဝဲဒၣ်အတၢ်ကစီၣ်, ဒီးလၢအပူၤကွံာ်န့ၣ်ဒီး တၢ်ကစီၣ်န့ၣ် ကွဲးလီၤဝဲဒၣ်ဘၣ်တၢ်လဲၤဖီၣ်အီၤတိခိၣ်တဘျီ ခဲလၢာ်န့ၣ် ဘၣ်ယၤပှၤဖီၣ်ချုးတၢ်တဘျီန့ၣ် မ့ၢ်ပှဲၤဂၤလဲၣ်နၤ အဂၤ 30 ညါ, ပၣ်ဒီးပှၤပိာ်မုၣ် ပၣ်ဒီးပှၤပိာ်ခွါ, ပၣ်ဒီးဖိဒံဖိသၣ်သ့ၣ်တဖၣ်, ဝံၤဘျီန့ၣ်ဒီးလၢခံန့ၣ် ပှၤလဲၤနုာ်လီၤဖီၣ်ချုးကဒီးခံဂၤ အဝဲန့ၣ်တၢ်ကစီၣ်ခံဘျီတဘျီလၢယတဲပၠးဂုာ်တံၤသကိး, ဝံၤဘျီန့ၣ် သၢဘျီတဘျီန့ၣ် ဖုအံၤသံးအပှၤဟဲလီၤဒိးဖီၣ်ကဒီးအသးအဂၤ 10 ကဒီး, အဝဲန့ၣ်သၢဘျီတဘျီ, ယတဲပၠးဂုာ်တံၤသကိးသ့ၣ်တဖၣ်လၢတၢ်ကစီၣ်န့ၣ် ကိးဘျီဒဲးလီၤ. တဝီညါအံၤ ကဲဝဲဒၣ်တၢ်ကစီၣ်လွံၢ်ဘျီတဘျီ လၢအဘၣ်ထွဲဘၣ်ဃးလိာ်သးဒီးပဖုအံၤသံး, ဖုအံၤသံးလါကိတဂၤအံၤ အဂ့ၢ်အကျိၤန့ၣ်လီၤ. တဂၤဃီလၢဖုအံၤသံးလၢ ကမၤန့ၢ်ပှၤကညီခိၣ်ဂီၤလၢညါန့ၣ်လီၤ. တဲဝဲဒၣ်လၢဆ့မညွ့လီၤ နလဲၤကီၢ်န့ၢ် 196 ဘ့ၣ်, မ့မ့ၢ်လၢယိၤကီၢ်န့ၣ် တဲဝဲဒၣ်အလးအဆ့မညွ့လီၤ တဲဝဲနဟးန့ၣ် ယိၤမးနဖီၣ်နၤနီၢ်ဆိဘၣ် တဲဝဲ, မ့ၢ်နတၢ်ဂဲၤဝဲသ့ဧါပှၤတဂၤ, ပှၤလၢနၤအီၣ်ဒုးအိၣ်တနီၤမး တၢ်တခီသ့ၣ်, နပျးယ့သၣ်ယ့သၣ်ကကျၢၢ်ဝဲလဲၣ် မတၤဒုးအဂီၤလဲၣ်, အဃိသတးဒီးန့ၣ် တၢ်မ့ၢ်တဲလိာ်တၢ်လံၣ်ဖၢပံၤဝဲဒၣ် အပှၤသ့ၣ်တဖၣ်န့ၣ် တိဃံလၤမၠိလီၤ. အဃိဒီးမၤတဘၣ်ဘၣ်, တၢ်လၢပှၤကညီဒီးတၢ်စူၢ်တၢ်နာ်န့ၣ် ဘၣ်ဘျီဘျီ ပကတဲဒ်လဲၣ် အဆၢနအိၣ်ဘူးကိးဖိလီၤ. အဃိသတးဒီးတၢ်ကွၢ်စးက့ၤတၢ်တခါန့ၣ်လီၤ. တဝီညါအံၤဒုးပၢၢ်ထီၣ်ကဒီးလံ, ပဖုအံၤသံးအတၢ်ကစီၣ်ပိာ်ထွဲလွံၢ်ခါတခါ ပှၤတဂၤ, တနၤညါန့ၣ် ယဟံးန့ၢ်ဝဲဒၣ်လၢ နဲနၢ် online အဝဲကွဲးလီၤဝဲဒၣ် တၢ်ကစီၣ်တခါအံၤ, အနီၢ်ကီၢ်န့ၣ် အခီၣ်ထံးခီၣ်ဘိန့ၣ် ယလဲၤထံၣ်ဝဲဒၣ်လၢ အဝဲဒၣ် สำนักข่าวการ အဝဲဒၣ် การ အတၢ်ကစီၣ်သန့, ဘၣ်ဆၣ်သနာ်က့ဒီးကွဲးလီၤဝဲဒၣ် သၢဖျၢၣ်လွံၢ်ဖျၢၣ်လီၤ အတၢ်ကစီၣ်အဃိဒီးတလၢတပှဲၤဘၣ်. မ့မ့ၢ်လၢအဝဲ နဲနၢ် online ဒုးကွဲးလီၤဝဲဒၣ်လီၤတံၢ်ဂ့ၤမး, အတၢ်ကစီၣ်ခိၣ်တီန့ၣ် နဲနၢ် online ကွဲးလီၤဝဲဒၣ်လၢယိၤကျိာ် တဲဝဲဒၣ်လၢ รวบสมุนฤๅษีลาโก ชุมชนลัทธิประหลาดกลางป่าอุทยาน ขุดหลุมพราง ดักเจ้าหน้าที่ตกเจ็บสามนาย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, လၢပှၤကညီကျိာ်န့ၣ် တဲဝဲဒၣ်လဲၤနုာ်လီၤဖီၣ်ကဒီးဝဲဒၣ် အံၤသံးလါကိ အပျဲၢ် လၢအဝဲအိၣ်ဝဲဒၣ်လၢပှၢ်ပူၤလၢပှၤလဲၤဖီၣ်အချုးလၢညါန့ၣ်လီၤ. လၢပာ်မၤတၢ်လီၢ်လၢတၢ်တဟ့ၣ်ခွဲးလၢပှၤကလဲၤသူၣ်အီၣ်ဖျးအီၣ်အလီၢ်ဘၣ်န့ၣ် ဘၣ်တၢ်လဲၤဖီၣ်ချုးကဒီးဖဲန့ၣ်တဲဝဲ, တဝီညါအံၤန့ၣ် တဲဝဲဒၣ်ဖုအံၤသံးအပှၤအံၤန့ၣ် အခိၣ်နူာ်လဲၤထီၣ်လဲၤထီတစဲးဖိ တဲဝဲဒၣ်ခူၣ်လီၤဃာ်ဝဲဒၣ်တၢ်ပူၤ, တၢ်ပူၤဒ်သိးဒီးပှၤခူၣ်ဝဲဒၣ် ပှၤဒိးထီးမံၤ ပှၤဒိးဘီၣ်သိၣ်လၢပျၢၤန့ၣ်လီၤ. တဝီညါန့ၣ် အဝဲခူၣ်လီၤဃာ်ဝဲဒၣ်န့ၣ် တၢ်ပူၤန့ၣ်တဘျုးဆူညါတဲဝဲ, ယိၤပာ်မၤလၢလဲၤနုာ်လီၤဖီၣ်တၢ်န့ၣ် လီၤသဝီလၢတၢ်ပူၤဘၣ်ဒိသၢနၤပှၤဒီး တဲဝဲဒၣ်ကန့ၣ် အတၢ်တခါန့ၣ် လၢနတပာ်သူၣ်ပာ်သးဘၣ် လၢနကလီၤသဝီလၢတၢ်ပူၤမ့ၢ်အိၣ်, အဝဲန့ၣ်တဲဝဲဒၣ်ဘၣ်ဒိသၢဂၤညါကလးသုဘၣ်လီၤ ဂ့ၤကလးတဲဝဲဒၣ်တၢ်သံတၢ်ပှၢ်ဒုးတအိၣ်က့ဘၣ်တဲဝဲ ကနၣ်ယဘၣ်သးနံၤယဲၢ် တၢ်တခါန့ၣ်ဒၣ် နတပာ်သူၣ်ပာ်သးဘၣ်န့ၣ် နလဲၤနဘျးဒၣ်ဃီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတၢ်တနံၤညါအံၤနီၤ ဖဲ 21 10 2024 ဖဲမုၢ်ဃ့လီၤ 1 နၣ်ရံၣ်ဒီး 56 ပနံးန့ၣ်လီၤ. အဝဲဒၣ်တၢ်ကစီၣ်န့ၣ်ဒုးယၢၤထီၣ်ကဒါက့ၤဝဲတၢ်လၢအပူၤကွံာ်သ့ၣ်တဖၣ်လီၤ. တဲဝဲဒၣ်လၢအပူၤကွံာ်န့ၣ်ဒီး ပာ်မၤသ့ၣ်တဖၣ်န့ၣ် ကွဲးလီၤသးဝဲဒၣ်ကအိၣ်ဂၤ 200 ညါ, ပာ်မၤဖဲန့ၣ် ပၢၤကီၢ်ဖဲန့ၣ် တီဆီဒီဖဲန့ၣ် ပၢပြးဖဲန့ၣ် ယိၤသုးဖဲန့ၣ် သုးဖါသူဖဲန့ၣ် ကယၢ်ပာ်ကလး ပှၤဘၣ်မူဘၣ်ဒါဖဲန့ၣ်ဒီး လဲၤနုာ်လီၤဃိဝဲဒၣ် တၢ်ဂ့ၢ်န့ၣ်ကဲထီၣ်သးဘၣ်ယၤလၢလါ June လၢလါ July လၢန့ၣ်ညါလံ. ဖဲန့ၣ်အခါန့ၣ် ယတဲဂုာ်တံၤသကိးသ့ၣ်တဖၣ်တဘျီလံ. ဖဲန့ၣ်န့ၣ်ဒီး အဝဲလၢလါ July လါ September, လၢလါ September ဖဲအပူၤကွံာ် အဝဲဒၣ်လဲၤနုာ်လီၤဃိဝဲဒၣ်တဘျီလံ. ဖဲန့ၣ်န့ၣ်ဒီး ဒ်သိးယတဲန့ၣ် ဖီၣ်ဝဲဒၣ်ချုးအဂၤ 30 ဝံၤဘျီန့ၣ်ဒီး လၢခံန့ၣ်ဒီး လဲၤနုာ်လီၤဃိကဒီးတဘျီဒီး ဖီၣ်ချုးကဒီးဝဲဒၣ် ဖုအံၤသံးလါကိအပှၤကဒီးခံဂၤကဒီး, ဝံၤဘျီန့ၣ်ဒီး လၢခံန့ၣ် အပှၤလၢအိၣ်တ့ၢ်ဒံးအဂၤ 10 န့ၣ် ဟဲဒိးဖီၣ်အသး ဒ်သိးဒီးတၢ်ကစီၣ်လၢယတဲပၠးသုအသိးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်တၢ်တနံၤညါအံၤ တၢ်ကစီၣ်ကွဲးဖျါထီၣ်ဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ပာ်တၢၢ်ပာ်မၤ မ့ၢ်သ့ၣ်ပှၢ်မ့ၢ်ဝၣ်ပှၢ်သ့ၣ်ညါဘၣ် တဲဝဲဒၣ် အဝဲ တယာ်ဝဲဒၣ်ဒ်အံၤ, တယာ်ဝဲဒၣ်လၢလီၢ်ကဝီၤဖဲဖဲန့ၣ်န့ၣ် လီၤဂာ်လၢပှၤကအိၣ်တ့ၢ်ဒံး တဲဝဲဒၣ် လီၤဂာ်လၢပှၤကအိၣ်တ့ၢ်ဒံး အဃိသတးဒီးန့ၣ်ဒုး မၤတဘၣ်ဘၣ်. ခီဖျိလၢအဝဲတယာ်ဝဲဒၣ်လၢပှၤကအိၣ်တ့ၢ်ဒံးန့ၣ်ဒီး လဲၤပျၢ်လီၤကဒီးဝဲဒၣ်အပှၤ လဲၤဃိတၢ်နီၢ်ကီၢ်န့ၣ် လဲၤဃိလၢဖဲမဟါတနံၤလံ တဲဝဲဒၣ်ကကန့ၣ် လဲၤဃိဝဲဒၣ်န့ၣ်ဒီး လဲၤကွဲလီၤဝဲဒၣ်သးအဂၤ 20, အဂၤ 20 န့ၣ်ဒီး ဖးလီၤဝဲဒၣ်အသးသၢဖုတဲဝဲဒၣ် လၢလဲၤနုာ်လီၤဃိဝဲဒၣ် တၢ်လီၢ်ဖဲန့ၣ်န့ၣ် ဘၣ်ကဒီးလၢမူခိၣ်စူၤ ဟူးဟူးဟူးကဒီးတဲဝဲဒၣ်. ဖဲန့ၣ်န့ၣ် တၢ်ကစီၣ်တဲဝဲဒၣ်လၢအဝဲဒၣ် လဲၤထံၣ်ဝဲဒၣ်ပှၤတ့ထီၣ်ဒဲလၢအသီဖဲန့ၣ်တဖျၢၣ်, ဖဲန့ၣ်တဖျၢၣ်. အဃိသတးဒီးန့ၣ် တဲဝဲဒၣ်ပာ်မါသ့ၣ်တဖၣ်န့ၣ်ဒီး ဘၣ်လဲၤဝဲဒၣ်လၢ ပကတဲတ့ၢ်မးလဲၤကစီၤတၢ်န့ၣ်သ့န့ၣ်, လဲၤကစီၤတၢ်ဝံၤဘျီန့ၣ်ဒီး လၢတၢခံသၢန့ၣ် တဲဝဲဒၣ် ပကတဲတ့ၢ်မးလၢအဝဲခီၣ်တပျးလီၤသဝီဝဲဒၣ်လၢတၢ်ပူၤဖဲန့ၣ်န့ၣ် တပျၢ်နၢ်ဃီန့ၣ်သၢဂၤတဲဝဲဒၣ် ခီနီၤ တဲဝဲဒၣ်ကွဲးဝဲဒၣ်ကကအံၤ พลัดตกลงไปในหลุมพรางลึก 1 เมตร สามนายบาดเจ็บ မ့ၢ်လီၤ. လီၤတဲာ်ဝဲဒၣ်လၢတၢ်ပူၤတဆူန့ၣ် ဘၣ်တၢ်ခူၣ်လီၤဃာ်ဝဲ အကယီၤန့ၣ် 1 မ့ၢ်ညါ တဲဝဲဒၣ်တၢ်လၢ 1 မ့ၢ်န့ၣ် အပှၤဘူးကတုၤလၢ အဝဲကံလၤပူၤဂီၢ် လီၤသဝီဝဲဒၣ်လၢတၢ်ပူၤတပျၢ်ဃီန့ၣ် သၢဂၤန့ၣ် တဲဝဲဒၣ် နီၢ်ခိၣ်ကၠူဆဲးဖှီၣ်ခီၣ် နီၢ်ခီၣ်ညါဘျုးဂၤညါဒီး ပှၤဘၣ်ကရီထုးထီၣ်ကဒါက့ၤနးတကလုာ်တဲဝဲ. ဖဲန့ၣ်န့ၣ်ဒီး ထံၣ်ဝဲဒၣ်ဖုအံၤသံး အပှၤပိာ်ခွါအိၣ်တဂၤ အပျဲၢ်မးနီၤ အပျဲၢ်တဂၤဘၣ်လၢမံနီၤဖဲဒဲဖျၢၣ်ပူၤန့ၣ်လီၤ. ထံၣ်ဝဲဒၣ်ပာ်မါပၢၢ်ထီၣ်ထံၣ်ဃီန့ၣ် အတၢၢ်ဝဲဒၣ်ယါဒီး လၢအဝဲဒၣ်ဃီဒီး ဘၣ်မၤစၢၤဝဲအတကိးသၢဂၤလၢလီၤသဝီလၢတၢ်ပူၤ အဂၤသ့ၣ်တဖၣ်ဒီး ဘၣ်လဲၤလူၤဖီၣ်ကဒီးဝဲဒၣ်ဖုအံၤသံးအပှၤလၢအစံၣ်တဂၤန့ၣ်တဲဝဲ. ဒီးလၢခံဘျီန့ၣ်ဒီး တၢ်ကစီၣ်တဲဝဲဒၣ်လူၤဖီၣ်ဝဲဒၣ်ချုးနၤ ဖီၣ်ဝဲဒၣ်ဖုအံၤသံးတဂၤအံၤ အပျဲၢ်ချုးသွါကလာ်. အဃိသတးဒီးန့ၣ်ဒီး ဒ်သိးဒီးယတဲမုၢ်ကီၢ်န့ၣ် အဝဲဒၣ်ခူၣ်လီၤဃာ်ဝဲဒၣ်တၢ်ပူၤဘျီန့ၣ်ဒီး မၤဃာ်ဝဲဒၣ်ဒီခိၣ်ကၠူန့ၣ်ဒီး ပှၤဘၣ်မူဘၣ်ဒါဖဲန့ၣ်န့ၣ် ပာ်မါန့ၣ် လီၤသဝီဝဲဒၣ်ဖဲန့ၣ်သၢဂၤ ဘၣ်ဆၣ်နာ်က့ၤဒီး ကကါအံၤန့ၣ် ဒုးတဲဝဲဒၣ် အတၢ်ပူၤလီၢ်ပူၤကျဲလၢ အဝဲဒၣ်ဝၣ်ခိၣ်ကၠူဆူအီၤသ့ၣ်တဖၣ်န့ၣ် ဒုးတၢ်ဘၣ်ယိၣ်တအိၣ်ဘၣ်တဲဝဲ ဘၣ်တၢ်လဲၤကူစါယါဘျါအီၤလၢ အဝဲဒၣ်ပာ်မါအရူလၢတၢ်လီၢ်တတီၤ ဒီးကဘၣ်တၢ်လဲၤဆှၢကဒီးလၢ တၢ်ဆါဟံၣ်ဆူမဲာ်ညါန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ် သံကွၢ်ဝဲဒၣ်ဖုအံၤသံးအပှၤလၢပှၤဖီၣ်အချုးတဂၤအံၤန့ၣ် အဝဲတဲဝဲဒၣ်တၢ်ခူၣ်လီၤဃာ်တၢ်ပူၤခဲလၢာ်န့ၣ် နွံဆူတဲဝဲဒၣ်, အဝဲတဲဝဲရှဲရှဲလီၤ. နွံဆူတဲဝဲဒၣ်တၢ်ပူၤန့ၣ် အလဲၢ်န့ၣ် ကအိၣ်ဝဲဒၣ် 50 cent အစ့ 50, ဝံၤဘျီန့ၣ် တဲဝဲဒၣ်အထီယဲၢ်န့ၣ် ကအိၣ်ဝဲဒၣ် 2 မ့ၢ်, မ့မ့ၢ်လၢအစ့ဃီန့ၣ်ဒီး ကအိၣ်ဝဲအစ့ 200, အလဲၢ် 50 အထီ 200, အယီၤဃီန့ၣ် 100 တဲဝဲဒၣ်. အဝဲန့ၣ် ဖး အလဲၢ်ဒုးတလဲၢ်ကဲၣ်ဆိးဘၣ် လၢအထီဃီန့ၣ်အထီ ဒီးအယီၤဃီန့ၣ်အယီၤက့ၤ, ဝံၤဘျီန့ၣ်ဒီး တဲဝဲဒၣ်သး ခွဲးဆူဝဲဒၣ်ဝၣ်န့ၣ် အခိၣ်ကၠူန့ၣ်ဒီး သးဆွံလီၤဃာ်လၢ တၢ်ဖီလာ်ဝံၤဘျီန့ၣ်ဒီး သးဟံးန့ၢ်သ့ၣ်ဒ့ဝၣ်ဒ့ဖဲကြၢးဒၢသ့ၣ်လၣ်မဒုမတၤ သးဟဲကးဘၢဖဲအခိၣ်န့ၣ်တဲဝဲ, ဒ်သိးဒီးပာ်တၢ်ပာ်မါမ့ၢ်ဟဲဧါ ပှၤတဂၤဂၤမ့ၢ်ဟဲဧါဒီး တသ့ၣ်ညါဝဲဒၣ်ဘၣ် ကကန့ၣ်မး ဒ်သိးဒီးကလီၤတဲာ်ဝဲဒၣ်အဂီၢ်န့ၣ်လီၤ. တဲဝဲဒၣ်ကကန့ၣ်ဒီး တၢ်န့ၣ်လီၤတဲာ်တပှၢ်ကတၢၢ်နၤ အဃိသတးဒီးန့ၣ် တုၤမ့ၢ်လၢပှၤဖီၣ်အချုးဘျီန့ၣ် ဒုးလီၤတံၢ်လီၤ. ပှၤသမံသမိးကွၢ်ဝဲဒၣ်န့ၣ် ဒီးတဲပှၤ တဲယိၤတဘၣ်နီတဖျၢၣ်ကးတဲဝဲ, တဲယိၤတဘၣ်နီတဖျၢၣ်အဘျီဒီး ပဘၣ်ဟးဃုကဒီးစကပျၤဒီး လၢပှၤသံကွၢ်သံဒိးကဒီးအီၤန့ၣ်လီၤ. တဲဝဲဒၣ်ကကန့ၣ် တုၤမ့ၢ်လၢပှၤဃုပှၤက အဝဲဒၣ်စကပျၤ ပှၤလၢကတိၤဘၣ်က့ၤဝဲဒၣ်လၢပှၤကညီကျိာ်တဂၤဘၣ်ဘျီန့ၣ်ဒီး အဝဲသံကွၢ်ဝဲဒၣ်ဖုအံၤသံးအပျဲၢ်တဂၤအံၤန့ၣ် ဒီးသ့ၣ်ညါဘၣ်ဝဲဒၣ်အမံၤလၢ စီၤစီဒံ တဲဝဲဒၣ်, အဝဲသးအိၣ်ဝဲဒၣ် 48 နံၣ်, မ့ၢ်ဝဲဒၣ်ပှၤလၢတအိၣ်လၢယိၤကီၢ်ဘၣ်, ယိၤကွဲးဝဲဒၣ် เป็นกะเหรี่ยงนอกราชอาณาจักร မ့ၢ်ဝဲဒၣ်ပှၤကညီကလုာ်လၢတအိၣ်လၢယိၤကီၢ်ပူၤဘၣ်, အခီပညီကအိၣ်ဟဲလၢန့ၣ်တကပၤ ဝံၤဘျီန့ၣ်ဒီး အမါန့ၣ် အသးအိၣ်ဝဲဒၣ် 37 နံၣ်, အဖိန့ၣ်အိၣ်ဝဲဒၣ် 2 နံၣ်, မ့မ့ၢ်လၢအဖိဒီးအမါန့ၣ်ဒုး ပာ်မါက့ၤဖီၣ်လံ လၢလါ September 11 သီ 12 သီလၢအပူၤကွံာ်လံ တဲဝဲဒၣ်ကကန့ၣ်, ဝံၤဘျီန့ၣ်ဒီး အဝဲဒၣ်စီဒံ လၢဘၣ်တၢ်ဖီၣ်အချုးတဂၤအံၤန့ၣ် အဝဲဒၣ်ပာ်ဖျါထီၣ်ဝဲဒၣ် တဲဝဲဖဲပှၤဟဲနုာ်လီၤဖီၣ်တၢ်ဖဲလါ September 12 သီ 11 သီ 12 သီန့ၣ်ဒီး တဲဝဲသးတၢ်ခွ့ထီၣ်လၢတၢ်လူၤခိၣ်, သးခိးကွၢ်ကၠိတၢ်လၢအယံၤ, သးအိၣ်ခူသူၣ်လၢသ့ၣ်ကျါဝၣ်ကျါ, သးခိးကွၢ်သးကနၣ်ကွၢ်လၢပာ်တၢ်ပာ်မါသုးအမဒုမတၤသ့ၣ်တဖၣ်က့ၤလၢာ်လံ, အဃိသတးဒီးသးဟဲက့ၤလီၤကဒါက့ၤဖဲဖဲအံၤ, ဝံၤဘျီန့ၣ်ဒီး သးစးထီၣ်ဝဲဒၣ်သးတၢ်ဖံးတၢ်မၤ, သးခူၣ်လီၤဝဲဒၣ်တၢ်ပူၤတဆူ တဆူတဆူတဆူကလာ် ဒ်သိးဒီးတဲဝဲဒၣ် ပှၤဘၣ်မူဘၣ်ဒါမ့ၢ်ပာ်မၤယၤ မ့ၢ်သုးဧါ မ့ၢ်ဟဲမ့ၢ်ဘူးထီၣ်မ့ၢ်လီၤတဲာ်တၢ်မ့ၢ်ကိးပသူန့ၣ်ဒုးသးကနၣ်ဟူမးတဲဝဲ, လၢသးနၢ်ဟူဒီးသးတၢၢ်လီၤ တဲဝဲဒၣ်ကကန့ၣ်န့ၣ်, အတၢ်တိာ်ပာ်န့ၣ်ကန့ၣ်တဲဝဲဒၣ်, အဃိသတးဒီးန့ၣ်ဒီး အဝဲ မ့မ့ၢ်လၢအတၢ်ကမူးတၢ်ကမၣ်သ့ၣ်တဖၣ်န့ၣ်ဒီး ဘၣ်အၢၣ်လီၤဝဲဒၣ်ဒ် နတၢ်နခူၣ်လီၤတၢ်ပူၤ ပှၤလဲၤလီၤတဲာ်ဒ်တၢ်ကဲထီၣ်ဝဲနတၢ်ဒဲးဘး ဖဲန့ၣ်န့ၣ်တကွဲးကဒီးယၤဒီး အၢၣ်လီၤဝဲဒၣ်တၢ်ကမၣ်ခဲလၢာ်ခဲဆ့, ဝံၤဘျီန့ၣ်ဒီး ပှၤဖီၣ်အီၤ ပှၤလိာ်ဘၢလိာ်ကွီအီၤဒီး ဒ်သိးဒီးတၢ်ကမၣ်လၢအပူၤကွံာ်လၢ အဝဲဒၣ်အမါမ့ၢ်အအံၤသံယၤမ့ၢ်အတမူတကိးသ့ၣ်တဖၣ် ပှၤဖီၣ်ချံးသ့ၣ်တဖၣ်တၢ်ကမၣ်န့ၣ်လီၤ. ခီပညီအိၣ်လၢပှၢ်ပူၤ လၢတဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ် ကျီသ့ၣ်ကျီဝၣ် မၤပျီထီၣ်တၢ်သူၣ်ထီၣ်တၢ် ဒွဲၣ်အူသ့ၣ်ပှၢ်သ့ၣ်တဖၣ်န့ၣ် တအိၣ်ဒီးတၢ်ခွဲးတၢ်ယာ်ဘၣ် တၢ်ကမူးတၢ်ကမၣ်န့ၣ် တအိၣ်တစှၤထံၣ်ဘၣ်. ဝံၤဘျီန့ၣ်ဒီး ဘၣ်တၢ်ဖီၣ်ဘၣ်တၢ်စၢဝဲအီၤန့ၣ်လီၤ. တဲဝဲဒၣ်ကကန့ၣ် တၢ်ကစီၣ်န့ၣ်ဒုး ကွဲးဃာ်ဝဲဒၣ်အိၣ်ဒုးအိၣ်တမီၣ်န့ၣ်လီၤ. ယတတဲညီလၢထီလၢၤဘၣ်. အဃိသတးဒီးဝဲန့ၣ်ဒီး ဘၣ်တၢ်ဖီၣ်ချုးကဒီးဝဲဒၣ်အီၤတဂၤန့ၣ်လီၤ. မ့ၢ်အတၢ်န့ၣ်ဒုး လၢာ်လံဧါ တလၢာ်ဒံးဘၣ် တဲတဘၣ်ဘၣ် ဘၣ်ဆၣ်နာ်က့ဒီးအတၢ်တဝီညါအံၤဒုး အတၢ်န့ၣ်မၤသးအကွဲးသၣ်န့ၢ်အီၤတခါလၢ အဝဲခူၣ်လီၤဃာ်ဝဲဒၣ်တၢ်ပူၤန့ၣ်လီၤ. ခူၣ်လီၤဃာ်ဝဲဒၣ်တၢ်ပူၤ ပာ်မၤဃီဒီးတၢ်လဲၤလၢညါတဝီဖဲန့ၣ် ခံဝီဖဲန့ၣ် သၢဝီဖဲန့ၣ် တၢ်တဘၣ်တၢ်လီၤမံၤဧဲ တဝီညါဒ်ဒွးဝဲဒၣ်အဆီဒီးပှၤတဂၤ မ့ၢ်ဝဲသ့ဧါ တၢ်ပှၤခူၣ်လီၤဃာ်န့ၢ်လၢတၢ်ပူၤဃီဒီး လဲၤလီၤတဲာ်ဒီးလီၤသဝီဝဲဒၣ်လၢတၢ်ပူၤန့ၣ်သၢဂၤန့ၣ်လီၤ. ဒီးယဆိကမိၣ်ဒၣ်တၢ်ကမၣ်ဒုးကအါထီၣ်ကဒီးဖဲန့ၣ်ထံၣ်လၢကူၣ်သံ အဝဲဒၣ် ပှၤဘၣ်မူဘၣ်ဒါ ဒီးယဆိကမိၣ်ကကန့ၣ်မ့ၢ်နီၤ. အဝဲန့ၣ်ဒီးမ့ၢ်ဝဲဒၣ် နဲနၢ် online အတၢ်ကစီၣ် လၢအဝဲကွဲးဖျါထီၣ်ကဒီးဝဲဒၣ်ဖုအံၤသံးတဂၤအံၤ အပှၤဘၣ်တၢ်ဖီၣ်အီၤချုးကဒီးတဂၤ ဖဲတၢ်လီၢ်ဖဲပှၤလဲၤဖီၣ်အီၤချုးလၢပှၢ်မုၢ်သီထူအပူၤန့ၣ်လီၤ. တတီၤလီၢ်လီၢ်န့ၣ်လီၤ. ပာ်ဖျါဒုးသ့ၣ်ညါ တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ထဲထဲအံၤလီၤ. တၢ်ဘျုး.